ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ တူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ တနံၤညါအံၤဟီဒုန့ၣ် အခိၣ်တီမ့ၢ်ဝဲဒၣ် သဝီလီၢ်လံၤတဖျၢၣ်လၢအလီၤမၢ်. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. လၢမူခိၣ်စူၤထံသ့ၣ်တဖၣ်အကျါ, ကါဖိတခိၣ်အံၤ ပာ်ဂံၢ်ပာ်ဘါမ့ၣ်အူအတၢ်ကပီၤဒီး လဲၤတၢ်မးမးဖိန့ၣ်လီၤ. တကးဒံးဘၣ်န့ၣ် ကလံၤအီၤဒီးဟဲ, လီဝါဒံးအီၤဒီးသီၣ် ဘၣ်လၢမုၢ်နၤခီ 7 နၣ်ရံၣ်အဆၢကတီၢ်, ပှၤလၢအနီၣ်ကါပှဲၤဒီးတၢ်ဘၣ်ယိၣ် မ့ၢ်ဝဲဒၣ် သံးဟၣ်န့ၣ်လီၤ. သံးဟၣ်န့ၣ် လၢအစးထီၣ်နီၣ်ထီၣ်ကါအခါန့ၣ်လံ, အဘၣ်နီၣ်ဝဲဒၣ်လၢတၢ်ကိၢ်တၢ်ဂီၤ တၢ်ဘၣ်ယိၣ်ပူၤန့ၣ်လီၤ. ဘၣ်မနုၤဃိလဲၣ်, တၢ်လီၢ်လၢအကွဲကလဲၤဝဲဒၣ်အခါအံၤန့ၣ် အသထ့တဲကျၢၤပာ်စၢၤအီၤဒီး အသထ့ဆဲးကျိးပာ်စၢၤဝံၤလံန့ၣ်လီၤ. တၢ်လီၢ်လၢအကဘၣ်လဲၤဝဲဒၣ်န့ၣ် မ့ၢ်ဝဲဒၣ် တၢ်လီၢ်လၢပှၢ်ပူၤတတီၤန့ၣ်လီၤ. သံးဟၣ်အလဲၤတၢ်တဘျီညါအံၤန့ၣ် အကလဲၤလဲဝဲဒၣ်တၢ်ဖိတၢ်လံၤတခါခါန့ၣ်လီၤ. သံးဟၣ်နီၣ်ကါတခီခီဒီး ကလၢၢ်လီၤအထၢၣ်လၢအကပၤတလီၢ်လီၢ်န့ၣ်လီၤ. ဘၣ်မနုၤဃိလဲၣ်, ထၢၣ်တဖျၢၣ်အံၤန့ၣ် မ့ၢ်အတၢ်အိၣ်မူ, ထၢၣ်တဖျၢၣ်အံၤန့ၣ် မ့ၢ်တၢ်အရ့ဒိၣ်လၢအတၢ်အိၣ်မူပူၤအဒိၣ်ကတၢၢ်လီၤ. လၢထၢၣ်တဖျၢၣ်အပူၤအံၤန့ၣ် အိၣ်ဝဲဒၣ်ဒီး တၢ်မူၤတၢ်ဘှီးပံၤဝါသ့ၣ်တဖၣ်န့ၣ်လီၤ. သံးဟၣ်လဲၤဝဲဒၣ်တၢ်လဲၤတဘျီညါအံၤန့ၣ် ဒ်သိးဒီးအကလဲၤလဲဝဲဒၣ်ပံၤဝါဒီး ကျိၣ်ဖိစ့ဖိန့ၣ်လီၤ. မ့မ့ၢ်အခါအံၤန့ၣ် သံးဟၣ်တလဲၤတုၤလၢပှၢ်ပူၤဒံးဘၣ်, အိၣ်ဒံးဒၣ်လၢကျဲပူၤန့ၣ်လီၤ. အမ့ၢ်လဲၤတုၤလၢအဝဲသ့ၣ်တဲပာ်လီၤသး ပာ်ပနီၣ်ပာ်တၢ်လီၢ်တၢ်ကျဲမးဒီး အကဘၣ်က့ၣ်လီၤကါလၢပှၢ်ပူၤန့ၣ်လီၤ. ကါဖိတခိၣ်အံၤ လဲၤတုၤလၢပှၤကညီတဲာ်အလီၢ်, ပှၤကညီတအိၣ်ဘၣ်အလီၢ်, ဒီးကါဖိတခိၣ်အံၤန့ၣ် က့ၣ်လီၤလၢကျဲကပၤတတီၤဒီး သံးဟၣ် ဒ်သိးဒီးအသုတပျံၤတဖုးတၢ်တဂ့ၤအဂီၢ် ကမၤဆူၣ်ထီၣ်ဂံၢ်ဘါဒီး မၤဒူထီၣ်သးန့ၣ်လီၤ. သံးဟၣ်ဘုးလီၤလၢပျီၢ်ခံထၢၣ်ပူၤ, ထုးထီၣ်ကသံၣ်ကသ့ၣ်ကသံၣ်မူၤဘှီးသ့ၣ်ဒီး အီဒူထီၣ်အသးဒီးကသံၣ်ကသီသ့ၣ်တဖၣ်န့ၣ်လီၤ. တုၤလၢအအီလီၤကသံၣ်သ့ၣ်တဖၣ်အံၤဝံၤဘျီဒုန့ၣ်, သံးဟၣ်အသူၣ်ဖှံအသးဖှံထီၣ်ဒီး ဘူၣ်ထီၣ်တၢ်ဘျီဒုန့ၣ်, သံးဟၣ်စဲးနီကဒီးကါန့ၣ်လီၤ. တုၤလၢတၢ်လီၢ်တတီၤဘျီဒုန့ၣ်, သံးဟၣ်ဖုးဘၣ်အသးန့ၣ်လီၤ. အိၣ်မကၠီမကၠး, ကါတခိၣ်ဟဲပၢၢ်ထီၣ်လၢကျဲကပၤဒီး ဟဲအိၣ်ပတုာ်လၢသံးဟၣ်ကါအမဲာ်ညါန့ၣ်လီၤ. ကါလၢဟဲအိၣ်ပတုာ်လၢ သံဟၣ်အကါမဲာ်ညါအံၤန့ၣ် တမ့ၢ်ကါအဂုၤအဂၤဘၣ်, မ့ၢ်ပၢၤကီၢ်ကါ ပလံးကါယဲကါန့ၣ်လီၤ. တုၤလၢသံဟၣ်ထံၣ်ပလံးကါအိၣ်ပတုာ်လၢအကါမဲာ်ညါ သတူၢ်ကလာ်တထံၣ်ဃီန့ၣ် သံဟၣ်ပျံၤတၢ်ဖုးတၢ်ဒီး ကရီကဒါတၢၢ်ကွံာ်ဝဲဒၣ် အထၢၣ်လၢအဆှံလီၤဃာ် ပံၤထၢၣ်တဖျၢၣ်အံၤလၢ တၢ်ကပၤန့ၣ်လီၤ. ဆိကမိၣ်ဝဲဒၣ်လၢ အကဟးက့ၤဟံးန့ၢ်က့ၤ ထၢၣ်တဖျၢၣ်အံၤလၢခံမးယၤဒီးနီၤ, အဃိသတးဒီးသံဟၣ်န့ၣ် ကရီကဒါတၢၢ်ကွံာ်ဆိကွံာ်ဝဲဒၣ် ထၢၣ်တဖျၢၣ်အံၤလၢ ကျဲကပၤတပီၤလၢ်တတီၤန့ၣ်လီၤ. ဘၣ်ဆၣ်သနာ်က့ ခီဖျိလၢမူခိၣ်စူၤဒိၣ်မးအဃိသတးဒီး ထၢၣ်လၢ သံဟၣ်တၢၢ်ကွံာ်တဖျၢၣ်အံၤန့ၣ် ဘၣ်ကၠီၣ်ဝဲဒၣ်ဒီးမူခိၣ်စူၤထံသ့ၣ်တဖၣ်န့ၣ်လီၤ. ပလံးကါအသီခံခိၣ် ဟဲဟးထီၣ်လၢကျဲကပၤဒီး ဟဲအိၣ်ပတုာ်ကဒီးလၢသံဟၣ်အကါမဲာ်ညါန့ၣ်လီၤ. ပၢၤကီၢ်တဂၤ ဒိတကျိာ်သံဟၣ်အကါမဲာ်ကလၤအဃိသတးဒီး သံဟၣ်ပာ်လီၤအကါမဲာ်ကလၤဒီး စၢ်က့ၤပၢၤကီၢ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်အိၣ်တမံၤမံၤဧါ. ပကဘၣ်စံးတၢ်သမံသမိးတၢ်အိၣ်တစဲးဖိအဃိသတးန့ၣ် ဝံသးစူၤ စံၣ်လီၤန့ၢ်ပှၤလၢကါပူၤနီတစိၢ်ဖိမး. ယတမၤကမၣ်ဘၣ်တၢ်နီတမံၤဒီး တၢ်ဝဲန့ၣ်ဟီဒုန့ၣ် ပသမံသမိးကွၢ် ပစံးကွၢ်နကါမ့ၢ်ဝံၤမး ပကသ့ၣ်ညါဘၣ်လီၤ. အခါအံၤ ဝံသးစူၤ စံၣ်လီၤန့ၢ်ပှၤလၢကါပူၤနီတစိၢ်ဖိနီၤ. ဒီးပၢၤကီၢ်သ့ၣ်ဧၢ, မူခိၣ်စူၤမူခိၣ်လီၤတဘၢဘှဲ, ယမ့ၢ်စံၣ်လီၤလၢတၢ်ချၢဘျီဒီး ယလိၣ်ဘၣ်ကၠီၣ်လၢာ်လီၤသု. သံဟၣ်န့ၣ် ထုးထီၣ်တၢ်ကူၣ်ဒီး မၤယံာ်မၤထီထီၣ်တၢ်ဆၢကတီၢ်န့ၣ်လီၤ. ဖဲန့ၣ် ပၢၤကီၢ်လၢအဃၣ်ဃၢၤတဂၤ အတၢ်တဲသံဟၣ်လၢ စံၣ်လီၤဟီ, လံ, ယကဒုးကျၢၢ်နၤခိၣ်မိာ်ဒၣ်ဝဲ, စံၣ်လီၤ. ဖဲန့ၣ် ယဲသ့ၣ်န့ၣ် အဝဲသ့ၣ်ကွၢ်လီၤသးမဲာ်ဒီး အဝဲသ့ၣ်တဲလီၤသးလၢ ပှၤအဝဲအံၤန့ၣ် ပကဘၣ်လူၤဘၣ်ဆိအသးနီတစဲးဖိ, ခဲကီး ပဃုပံၤဘိၣ်တၢ်မူၤတၢ်ဘှီးဘိၣ်လၢအကါပူၤ မ့ၢ်တဘၣ်ဘၣ်သပှၢ်ကတၢၢ်န့ၣ် ခဲကီး ကကဲထီၣ်ပတၢ်မဲာ်ဆှးလီၤ. ကကဲထီၣ်ပတၢ်လီၤဟီၣ်ကၢလီၤ. လီၤလီၤဆဲးဆဲးအခါအံၤဒီး ပကဘၣ်လူၤဘၣ်န့ၢ်အသးနီတစဲးဖိယါဒီးနီၤ. တုၤလၢပၢၤကီၢ်တဂၤတဲအီၤဒ်န့ၣ်ဘျီဒုန့ၣ် သံဟၣ်ဟးထီၣ်လၢကါပူၤန့ၣ်လီၤ. ပၢၤကီၢ်ဖိတဂၤန့ၣ်ဟီဒုန့ၣ်နီၤ ဒုးကျၢၢ်ဃာ်သံဟၣ်အခိၣ်မိာ်ယါဒီး ဖဲန့ၣ်ပၢၤကီၢ်လၢအဃၣ်ဃၢၤတဂၤဟီဒုန့ၣ် နုာ်လီၤလၢသံဟၣ်အကါပူၤဒီး ဃိကွၢ်တၢ် ဟးဃုကွၢ်တၢ်လၢကါပူၤဒီတခိၣ်လၢာ်န့ၣ်လီၤ. ဘၣ်ဆၣ်သနာ်က့ ပၢၤကီၢ်သ့ၣ်တထံၣ်န့ၢ်တၢ်မူၤတၢ်ဘှီးလၢကါပူၤနီတမံၤဘၣ်. ဖဲန့ၣ်အဆၢကတီၢ်န့ၣ် သံဟၣ်တဂၤ အဘၣ်ကိၢ်ဘၣ်ဂီၤတၢ်တခါ, အဘၣ်ကိၢ်ဘၣ်ဂီၤတၢ်ဟီဒုန့ၣ် ဘၣ်ကိၢ်ဘၣ်ဂီၤဝဲဒၣ် ကသံၣ်ကသ့ၣ်တၢ်မူၤတၢ်ဘှီးသ့ၣ်တဖၣ် အိၣ်လၢအဖျီၣ်ခံထၢၣ်ပူၤတနီၤန့ၣ်လီၤ. သံဟၣ် ဖဲလၢအထုးထီၣ်တၢ်ကူၣ် ဒ်သိးဒီးကဃ့ၢ်ထူၣ်ဖျဲးထီၣ်လၢ ပၢၤကီၢ်သ့ၣ်တဖၣ်အံၤအစုပူၤအဆၢကတီၢ်န့ၣ် မူခိၣ်စူၤဒိၣ်ထီၣ်ဒီး ကလံၤဟဲဆူၣ်ထီၣ်တထံၣ်ဃီန့ၣ် သ့ၣ်ဖးဒိၣ်တခိၣ် လီၤဃံၢ်ဒိးဘၣ် ကၢ်လီၤဒိးဘၣ် သံဟၣ်အကါန့ၣ်လီၤ. သံဟၣ်တဆိကမိၣ်ယံာ် ဆိကမိၣ်ထီထီၣ်တၢ်လၢၤဘၣ်ဒီး ဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဝဲအံၤဒီး ဆီၣ်ဖျိးကွံာ် ပလံးပၢၤကီၢ်လၢဒုးကျၢၢ်ဃာ်အီၤခိၣ်မိာ်တဂၤအံၤဝံၤဘျီဒုန့ၣ် သံဟၣ် စံၣ်ဟးထီၣ်ကွံာ်ဖဲန့ၣ်ဒီးအစ့ၣ်တဘျီဃီ ဖဲခိၣ်ကတိၤနါကနၢန့ၣ်လီၤ. ခီဖျိလၢပှၤတထံးတံၢ်ဘၣ်အစုဘၣ်အဃိသတးဒီး သံဟၣ်တဂၤစံၣ်ဘၣ်အါတိၢ်အါယၤန့ၣ်လီၤ. မ့မ့ၢ်လၢပၢၤကီၢ်သၢဂၤဟီဒုန့ၣ် လူၤပိာ်သံဟၣ်ခံတခီခီဒီး ခးပိၢ်ထီၣ်ကျိ ဖုံမးဖုံ ဖုံမးဖုံန့ၣ်လီၤ. ဘၣ်ဆၣ်သနာ်က့ ခီဖျိလၢမုၢ်ခံးမုၢ်နၤ ဒီးမူခိၣ်စူၤမူခိၣ်လီၤပၠးအဃိသတးဒီး ပၢၤကီၢ်သ့ၣ်တဖၣ် ဘၣ်တယာ်ဒီးခးဝဲဒၣ်အကျိန့ၣ်လီၤ. ဘၣ်ဆၣ်သနာ်က့န့ၣ် ပလံၤခးတယာ်ဒၣ်အံၤန့ၣ် မ့ၢ်သံးဟၣ်တဂၤ တၢ်ဘူၣ်အၢဧါဒုးတဲတဘၣ်ဘၣ်. ကျိချံလဲၤနုာ်လီၤဝဲဒၣ်လၢသံးဟၣ်အခီၣ်ထံးသၣ်အပူၤန့ၣ်လီၤ. သံးဟၣ် ကျိဘၣ်အခီၣ်ထံးသၣ်လံဘၣ်ဆၣ်သနာ်က့န့ၣ် ဂုာ်ကျဲးစၢးထဲးဂံၢ်ထဲးဘါဒီး လဲၤစံၣ်ဃီၤဝဲဒၣ်လၢတိၤတဘိအအိၣ်န့ၣ်လီၤ. မ့မ့ၢ်လၢယဲသ့ၣ်ပၢၤကီၢ်သ့ၣ်ဟီဒုန့ၣ် လူၤပိာ်သံးဟၣ်အခံဘိးဘိးန့ၣ်လီၤ. တုၤလၢသံးဟၣ်လဲၤစံၣ်တုၤလၢ တိၤဖးဒိၣ်တဘိအံၤအလိၤဘျီဒုန့ၣ် သံးဟၣ်ပာ်လီၤသးလၢ ကွၢ်ဝဲတၢ်ဘီၣ်သးကဲထီၣ်ဒီးယၤန့ၣ် ကဲထီၣ်ဒၣ်ဝဲတ့ၢ်တ့ၢ် သံးဟၣ်ဘံၣ်လီၤမဲာ်ဒီး ဖုလီၤလၢထံကျိဖးလဲၢ်အပူၤတထံၣ်ဃီန့ၣ်လီၤ. မုၢ်ခံးမုၢ်နၤ တၢ်စူၤကလံၤဟဲ ထံဒိၣ်လီၤ ထံဆူၣ်ဒိၣ်မး. သံးဟၣ်တဂၤ ဂုာ်ကျဲးစၢးဂုာ်အသးသမူဒီး ဂုာ်ကျဲးစၢးပှီၢ်ဝဲဒၣ်ထံန့ၣ်လီၤ. ဖဲန့ၣ်အဆၢကတီၢ် တၢ်ဟဲထံးဘၣ်သံးဟၣ်အချၢဃံတခါ တၢ်ဘၣ်ထံးအချၢတခါအံၤန့ၣ် ဘၣ်လၢ သ့ၣ်တၢ်ကီၢ်ပူၤတဖျၢၣ်န့ၣ်လီၤ. လၢသံးဟၣ်အဂီၢ်ဒုး တၢ်ဝဲအံၤဒုး မ့ၢ်တၢ်မၤစၢၤဖးဒိၣ်တခါန့ၣ်လီၤ. သံးဟၣ်ဖီၣ်ဟုထီၣ်သ့ၣ်တၢ်ကီၢ်ပူၤတဖျၢၣ်အံၤဒီး လီၤဂာ်ဒ်သိးဒီးဆီမဲာ်ဘျီၣ် လဲၤတိၢ်နီၣ်ဒီးဟုသးတပၢၤအသိးန့ၣ်လီၤ. သံးဟၣ်ဖီၣ်ဟုထီၣ်ကီၢ်သ့ၣ်တၢ်တဖျၢၣ်အံၤဒီး လီၤထွံပိာ်ဝဲဒၣ်ထံကျိယွၤလီၤခံန့ၣ်လီၤ. မၤကဒီးလၢခံတနံၤဂီၤခီဆၢကတီၢ်န့ၣ် သံးဟၣ်နီၣ်ထီၣ်အသးဒီး အနၢ်ဟူထိၣ်ဖိလံၣ်ဖိသ့ၣ်တဖၣ် ကမဲာ်စံၣ်စိၤသီၣ်န့ၣ်လီၤ. ဘၣ်ကိးထံၣ်ကိးထံၣ်န့ၣ် သံးဟၣ်နၢ်ဟူပၠးဒီး တၢ်အုးကိးသီၣ်နၤ သံးဟၣ်အအိၣ်တၢ်လီၢ်န့ၣ် လၢထံကျိနံၤ လၢထံကၢၢ်နံၤ လၢပှၢ်အနၢၣ်ထံးတတီၤန့ၣ်လီၤ. ဖဲန့ၣ်သံးဟၣ် ဂုာ်ကျဲးစၢးကၠီၣ်ထီၣ်အမဲာ်ချံဒီး ဂုာ်ကျဲးစၢးကွၢ်တၢ်လၢအခိၣ်အဃၢၤန့ၣ်လီၤ. အိၣ်တစိၢ်ဖိဘျီဒုန့ၣ် သံးဟၣ်နီၣ်လီၤက့ၤအတၢ်အိၣ်သးခဲလၢာ်ခဲဆ့ဒီး သံးဟၣ်ဂဲၤဆၢထၢၣ်ဖြးကလးဒီး ဟးဃုကွၢ်တၢ်လၢအခိၣ်အဃၢၤဝးဝးန့ၣ်လီၤ. အခိၣ်အဃၢၤအကပိာ်ကပၤ အပၣ်ဝူကၠ့ၣ်ဝးဝးန့ၣ် တၢ်တအိၣ်နီတမံၤဘၣ်. ပှၤကညီန့ၣ်အိၣ်ဝဲဒၣ်ထဲသံးဟၣ်တဂၤန့ၣ်လီၤ. အခီၣ်ဒုသၣ်ဘၣ်ပၠးဒီးကျိအဃိသတးန့ၣ် အခီၣ်ဒုသၣ်အပူၤလီၢ်ဝဲအံၤဆါထီၣ်ဒိၣ်မးန့ၣ်လီၤ. သံးဟၣ်တအီၣ်ဘၣ်မ့ၤတအီဘၣ်ထံ သ့တနံၤကျၢၤသီတနၤကျၢၤအဃိသတးဒီး အဟၢဖၢကိးသီၣ်အမျိုးမျိုးန့ၣ်လီၤ. စးထီၣ်ဖဲန့ၣ် သံးဟၣ်ဂုာ်ကျဲးစၢးဂဲၤဆၢထၢၣ်ဒီး ဖူလဲၤလီၤအဟၢဖၢတခီခီ ဟးပၠးတူၢ်ကျဲၢ်တူၢ်ကျဲၢ်ဒီး မ့ၢ်ကန့ၢ်တၢ်မၤစၢၤတလိၣ်လိၣ်က့ၤဧါ, မ့ၢ်ပှၤဟံၣ်ပှၤဃီပှၤဒဲသ့ၣ် မ့ၢ်အိၣ်ပူၤတတီၤက့ၤဧါန့ၣ် သံးဟၣ်ဝၢ်လီၤလၢပှၢ်ပူၤဒီး ဟးဃုတၢ်မၤစၢၤန့ၣ်လီၤ. သံးဟၣ်လဲၤတုၤလၢပှၢ်ပူၤတၢ်လီၢ်တတီၤဘျီဒုန့ၣ် အလဲၤထံၣ်ဖုးလၢသ့ၣ်တခိၣ်နၤ, သ့ၣ်တခိၣ်အံၤ အမ့ၢ်သခိးထူၣ်န့ၣ်လီၤ. သခိးတထူၣ်အံၤန့ၣ် အသၣ်မံလီၤကစဲးညါန့ၣ် မံညါန့ၣ် မံဒီတခိၣ်လၢာ်မးလီၤ. တုၤလၢထံၣ်သခိးတခိၣ်အံၤဘျီဒုန့ၣ် သံးဟၣ်တဂၤ သူၣ်ခုသးခုဒိၣ်မးန့ၣ်လီၤ. သခိးထူၣ်တထူၣ်အံၤန့ၣ် တထီဘၣ်, နယိၤထီၣ်နစုနဘ့အီၣ်တုၤလီၤအဃိသတးဒီး သံဟါဆဲးတကျဲထီၣ်အခီၣ်ဒီး ဘ့အီၣ်သခိးသၣ်သ့ၣ်တဖၣ်အံၤ တဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်န့ၣ်လီၤ. ဖဲလၢသံဟါဘ့အီၣ်သခိးသၣ်အဆၢကတီၢ်န့ၣ်, ဝဲတၢ်ဖိဒိၣ်, ခီဖျိလၢသံဟါအနၢ်ဟူတၢ်ကိးသီၣ်လၢအချၢဃံတကပၤအဃိသတးဒီး သံဟါဃၣ်ကွၢ်လီၤတၢ်လၢအလီၢ်ခံဒီး ထံၣ်လၢပှၤသးပှၢ်တဂၤ အသးနံၣ်ကအိၣ်လၢ 60, ဒီးမ့မ့ၢ်လၢအလီၢ်ခံပှၤသးစၢ်ဖိခံဂၤအံၤဟီဒုန့ၣ် အသးနံၣ်ကအိၣ်ဖဲ 20, 10 ဘျဲၣ်, ဂဲၤဆၢထၢၣ်လၢ ပှၤသးပှၢ်တဂၤအံၤအလီၢ်ခံခံဂၤန့ၣ်လီၤ. ပှၤသၢဂၤအံၤန့ၣ် ဆူၣ်ထီၣ်ဃာ်အခိၣ်ဘိၣ်ဖိဒီး ကူဃာ်ဝဲဒၣ်ဒီးထဲ ခးချံးထီၣ်ဃာ်ထဲဒီး ခးချံးထီၣ်ဃာ်ထဲဒီး တသီၣ်ဆ့ကၤနီတဂၤဘၣ်. လၢပှၤသ့ၣ်တဖၣ်အံၤ အစုဒုၣ်အလိၤ, အသးနါပှၢ်အလိၤ, အခီၣ်ကံၢ်ဒုၣ်အလိၤန့ၣ် ပှဲၤဝဲဒၣ်ဒီး တၢ်ဆဲးယီၢ်သ့ၣ်တဖၣ်န့ၣ်လီၤ. လၢပှၤသၢဂၤအံၤအကပိာ်အကပၤန့ၣ် အိၣ်ဝဲဒၣ်ဒီး သ့ၣ်မုၣ်သ့ၣ်တဖၣ်န့ၣ်လီၤ. ဖဲန့ၣ်သံဟါန့ၣ် ကွၢ်ထံကွၢ်ဆးပှၤသၢဂၤအံၤဒီး တဲထီၣ်ဝဲ, ဖု, အဖုသ့ၣ်, နသုအိၣ်ဝဲလဲၣ်. မ့မ့ၢ်လၢပှၤသၢဂၤအံၤဟီဒုန့ၣ် တဲက့ၤသံဟါလၢ တၢ်သံကွၢ်ဝဲအံၤန့ၣ် ပဘၣ်သံကွၢ်က့ၤလၢနၤအီၤမုၢ်. အီ, မ့ၢ်, မ့ၢ်ဖု, ယၤန့ၣ် ယအိၣ်လၢဝ့ၢ်ပူၤလီၤ. ဖဲမနၤ မူခိၣ်စူၤကလံၤဟဲဘျီဒုန့ၣ် ယလီၤတဲာ်လၢထံကျါဘျီဒု, ယဟဲလီၤထွံဒီး ယကတၢ်ထီဖဲဖဲအံၤလီၤ. အီ, ဒ်န့ၣ်ဧါ. အဖုသ့ၣ်အိၣ်ဖဲသဝီတဖျၢၣ်အံၤလီၤ တၢ်လံၤကွၢ်. အဖုသ့ၣ်ဟဲဟးဃုကျီသ့ၣ်မုၣ်ယၤဒီး မုၢ်ဘိကလီၤနုာ်လံအဃိသတးဒီး အတံၤသ့ၣ်ကက့ၤလၢသဝီလီၤ. ခီဖျိလၢပထံၣ်တၢ်ဖိဒိၣ်တၢ်လံၤခွါအဃိသတးဒီး ပဟဲစးပၠးဝဲနၤလီၤ. အီ, မ့ၢ်ဧါဖု. တၢ်လီၢ်ဃၢၤဖဲဖဲအံၤ သဝီအိၣ်က့ၤဧါ. တနၢ်ဟူဘၣ်နီတဘျီမုၢ်. မ့ၢ်ကန့ၣ်ဖုဧၢ, ပှၤက့ၤလၢဝ့ၢ်ပူၤကကလဲၣ် ပှၤဘၣ်က့ၤကကလဲၣ်န့ၣ် နသ့ၣ်ညါကျဲက့ၤဧါ. သ့ၣ်ညါဝဲယၤ, တၢ်လံၤခွါဧၢ, နကဘၣ်က့ၤဒုးအဘၢၣ်စၢၤအိၣ်တစဲးဖိ, သနာ်က့သ့ၣ်န့ၣ် တၢ်လံၤခွါ, တၢ်ဆၢကတီၢ်တအိၣ်လၢၤဘၣ်, တၢ်ကခ့န့ၢ်ပှၤလီၤ. တနၤညါအံၤ လဲၤမံဒီးအဖုသ့ၣ်, လဲၤမံတီၢ်လၢအဖုသဝီတနၤ, မ့ၢ်ဝံၤမး ခဲဂီၤကီၤဂီၤဂီၤ, အဖုကက့ၤဆှၢနၤဒၣ်ဝဲ. အီ, မ့ၢ်ကန့ၣ်ဒုး ဘၣ်မဲာ်လီၤယၤဒီးနီၤဖုနီၤ. မ့ၢ်ကန့ၣ်ဖု, ပှၤကိးနမံၤဒ်လဲၣ်. အဖုမံၤလၢ အဖုဒဲပၢ်လီၤ. မ့မ့ၢ် လၢယလီၢ်ခံခံဂၤအံၤဟီဒုန့ၣ် အဖုလံၤခွါသ့ၣ်ယၤဒီး မ့ၢ် ယမံၤလၢသံဟါလီၤ. အီ, တၢ်လံၤခွါမံၤလၢသံဟါဧါ. ကဲ, မ့ၢ်ဒ်န့ၣ် တချုးလၢမုၢ်လီၤနုာ်ဒံးဘၣ်န့ၣ် ပကဘၣ်က့ၤတုၤလၢသဝီလီၤ. ကဲ, မ့ၢ်ကန့ၣ်ပက့ၤဟီ. မ့ၢ်ဖု, တနၤညါအံၤ သံဟါတဘၣ်လိၣ်ကိၢ်တၢ်နီတမံၤလၢၤဘၣ်. သံဟါသးခုဒိၣ်မးန့ၣ်လီၤ. ဘၣ်မနုၤဃိလဲၣ်, ကမံအဂီၢ်တဘၣ်လိၣ်ကိၢ်တၢ်နီတမံၤလၢၤဘၣ်တမ့ၢ်ဧါ. လၢသံဟါအသးပူၤန့ၣ်နီၤ, စံးဘျုးစံးဖှိၣ်တၢ်ဘျုးခူသူၣ်ဘၣ် အဖုသးပှၢ်တဂၤအံၤဖးဒိၣ်န့ၣ်လီၤ. အဝဲသ့ၣ်က့ၤဟးခီၣ်ကအိၣ်တဖၢမီၤဘျီဒုန့ၣ် အဝဲသ့ၣ်တုၤဃီၤဝဲဒၣ်လၢ သဝီအတီၤ အကရၢၢ်အခီၣ်ထံးတလိၣ်န့ၣ်လီၤ. အဝဲသ့ၣ်က့ၤတုၤလၢသဝီအတီၤအကရၢၢ်အခီၣ်ထံးဘျီဒုန့ၣ် တၢ်ခံးလီၤလံ. ဖဲန့ၣ်နီၤ တၢ်တဲထီၣ်တၢ်သီၣ်လၢကရၢၢ်ပူၤဃီတကပၤ, မတဂၤသ့ၣ်လဲၣ်. သံဟါန့ၣ် ကနၣ်ပှၤကလုၢ်တဖျၢၣ်အံၤလီၤဂာ်ဒ်သိးဒီးသီၣ်ညါန့ၣ်နီၤ, သီၣ်ညါလီၤကဝီၤမးလီၤ. ဖဲန့ၣ်နီၤ အဖုဒဲပၢ်န့ၣ် တဲဆၢက့ၤဝဲဒၣ်လၢ ယၤ ဒဲပၢ်လီၤ. တုၤလၢအတဲလီၤအမံၤတထံၣ်ဃီန့ၣ် သဝီအကရၢၢ်အတီၤအပဲတြီတဘ့ၣ်အံၤ အိးထီၣ်သးဒၣ်အကစၢ်ကျီၤကျါတထံၣ်ဃီန့ၣ်လီၤ. တုၤလၢသဝီအကရၢၢ်ပဲတြီအိးထီၣ်သးဘျီဒုန့ၣ် အဖုဒဲပၢ်န့ၣ် ကွၢ်ဃီၤတၢ်လၢသံးဟးအအိၣ်ဒီး ကဲ တၢ်ဖိဒိၣ်တၢ်လံၤခွါ ဟဲဝဲလီၤလၢဖုသ့ၣ်သဝီပူၤအံၤ, ဖုသ့ၣ်တူၢ်လိာ်မုာ်နၤလၢဖုသ့ၣ်သဝီလီၤ. မ့ၢ်မ့ၢ်ဖု, တၢ်ဘျုးဒိၣ်မးလီၤဖုဧၢ. တုၤလၢအဝဲသ့ၣ်လဲၤဝဲလီၤလၢ သဝီတဖျၢၣ်အံၤကရၢၢ်ပူၤလီၤဒုန့ၣ်နီၤ, သံးဟးတဂၤ ပာ်သူၣ်ပာ်သးဘၣ်ဝဲဒၣ်လၢ သဝီအကရၢၢ်ပဲတြီတဘ့ၣ် မတဂၤမးတကးဘၢဘၣ်, မတဂၤမးတဆီၣ်ပံးဘၣ်ဒီး အကစၢ်ပံးက့ၤဒၣ်အကစၢ်ကျီၤကျါန့ၣ်လီၤ. ဖဲန့ၣ် မ့မ့ၢ်လၢသံးဟးဟီဒုန့ၣ် တၢ်လီၤဆီဘၣ်အီၤ တၢ်လီၤကမၢကမၣ်ဘၣ်အီၤဖးဒိၣ်ညါ, ဒီးဖဲမုၢ်ကပှၤလၢအစးဒၣ်မတဂၤလဲၣ်, ပှၤလၢ အိၣ်ခိးအိးထီၣ်ပဲတြီသ့ၣ်န့ၣ် မ့ၢ်မတဂၤလဲၣ်, မ့ၢ်အဝဲသ့ၣ်လဲၤလီၤမၢ်က့ၤလၢာ်ဖဲလဲၣ်လံလဲၣ်. တုၤလၢအဝဲသ့ၣ်လဲၤနုာ်လီၤလၢသဝီပူၤ ကအိၣ်တစိၢ်ဘျီဒုန့ၣ် သံးဟး နၢ်ဟူဘၣ်ကဒီး ပှၤပီၢ်တပုၢ်သီၣ်န့ၣ်လီၤ. သံးဟး တုၤလၢအနၢ်ဟူတပုၢ်သီၣ်မနၤသီၣ်ဘျီဒုန့ၣ် အပၢၤသးတန့ၢ်လၢၤဘၣ်ဒီး စံးဝဲဒၣ်ဖုလၢ ဖုဧၢ, ဘူၣ်ဘၣ်လၢနသဝီပူၤဟီဧါ. ဘူၣ်ဘၣ်ဒုတမ့ၢ်ဘၣ်တၢ်လံၤခွါ, ပဝဲဒၣ်ပသဝီန့ၣ်ဧါ, ပသူၣ်အီၣ်ဖျးအီၣ်ဒၣ်, မ့ၢ်ကဲထီၣ်ကဲထီန့ၣ်န့ၣ် ပသူၣ်ခုသးခုဒီးပပီၢ်တပုၢ်ကကအံၤလီၤ. အီ, ခီပညီန့ၣ် ပှၤသူၣ်လီၤဖျးအီၣ်ဒၣ်, မ့ၢ်ကဲထီၣ်ကဲထီန့ၣ် ပှၤဒူဖိသဝီဖိသ့ၣ်တဖၣ်သူၣ်ခုသးခုဘျီဒုန့ၣ် အပီၢ်တပုၢ်ကန့ၣ်ဧါဖု. ကန့ၣ်လီၤ ကန့ၣ်လီၤ တၢ်လံၤခွါဧၢ. ကဲ မ့ၢ်ကန့ၣ်တၢ်လံၤခွါ, နဟဲတုၤဘၣ်လၢပသဝီတဘျီတခီၣ်, ဖဲန့ၣ် နဟဲတုၤအဆၢကတီၢ်န့ၣ် နဟးကွၢ်ပၠးဘၣ်တၢ်လၢသဝီပူၤသု. မ့ၢ်မ့ၢ်ဖုဧၢ, တၢ်ဘျုးဒိၣ်မးလီၤဖု. သံးဟးဟးလၢသဝီပူၤ တူၢ်ကျဲၢ်တူၢ်ကျဲၢ်ဒီး ကယဲၢ်မ့ၢ်တၢ်လၢအထံၣ်ဘၣ်ဝဲဒၣ်သ့ၣ်တဖၣ်အံၤန့ၣ် မ့ၢ်တၢ်လီၤဆီလၢသံးဟးအဂီၢ်လဲၤလဲၤန့ၣ်လီၤ. ပှၤသဝီဖိသ့ၣ်တဖၣ် အအိၣ်ဒၣ်ဆိးဒၣ်သ့ၣ်န့ၣ် တမျိုးယဲၢ်, အပိာ်ခွါသ့ၣ်တဖၣ်န့ၣ် တသီဆ့ကၤနီတဂၤဘၣ်. ခးချံၣ်ထီၣ်ဃာ်အထဲဒီး လၢအဝဲသ့ၣ်စုဒုၣ်အခီၣ်ဒုၣ်အသးနါပှၢ်လိၤန့ၣ် ပှဲၤဝဲဒၣ်ဒီးယီၢ်သ့ၣ်တဖၣ်, မ့မ့ၢ်လၢအပိာ်မုၣ်ဟီဒုန့ၣ် တသီဆ့ကၤဘၣ်ဒီး ကူထီၣ်ဃာ်နံၣ်တုၤလၢအကံၢ်လၤပူၤန့ၣ်လီၤ. ဘျီဒုန့ၣ် အဝဲသ့ၣ်တဒိးခီၣ်ဖံးနီတဂၤက့ဘၣ်. တၢ်မ့ၢ်သး မ့မ့ၢ်လၢပှၤသဝီဖိသ့ၣ်တဖၣ်အံၤ အဟံၣ်အဃီအတၢ်သူၣ်ထီၣ်ဟီဒုန့ၣ် လီၤဂာ်ကၢ်သိးဒီး ကစီၤပၤအနိၣ်ထီပြးသး, ကစီၤပၤအတၢ်အိၣ်တၢ်ဆိးအလီၢ်န့ၣ်လီၤ. Electric မ့ၣ်အူတအိၣ်ဘၣ်ဘၣ်ဆၣ်သနာ်က့န့ၣ် အဝဲသ့ၣ်ဒွဲၣ်ဃာ်ဝဲဒၣ်စိလဲသ့ၣ်လဲသ့ၣ်တဖၣ်န့ၣ် ကဲကပြုၢ်ဒီသဝီလၢာ်န့ၣ်လီၤ. တကးဒံးဘၣ်န့ၣ် စိလဲမ့ၣ်အူအထူၣ်သ့ၣ်တဖၣ်အံၤန့ၣ် ဘၣ်တၢ်ဒွဲၣ်ထီၣ် ဒီးရဲၣ်လီၤအီၤလၢ ကျဲကပီၤကျဲကပၤကတၢၢ်တၢၢ်န့ၣ်လီၤ. သံဟးပိာ်ထီၣ်သဝီသးပှၢ်တဂၤအခံ ယံာ်ထီၣ်တစိၢ်ဖိဘျီဒုန့ၣ် ဖဲန့ၣ်အဆၢကတီၢ်န့ၣ် သံဟးထံၣ်လၢပိာ်မုၣ်ဖိတဒူၣ် မုၣ်ကနီၤဖိသ့ၣ်တဖၣ်အံၤန့ၣ် ဆူၣ်ထီၣ်ဃာ်ခိၣ်ဖှိၣ်ဖိ မုၢ်မုၢ်နီၢ်နီၢ်ဒီး ကူထီၣ်ဃာ်နံၣ်တုၤလၢကံၢ်လၤပူၤန့ၣ်လီၤ. လၢအဝဲသ့ၣ်အကိာ်ဘိလိၤန့ၣ် လံၤဃာ်ဖဲထူညါန့ၣ် ပှဲၤပှဲၤန့ၣ်လီၤ. လၢအစုဒ့ကီးဒီးဖဲထူ, အစုဒ့ကီးဒီးထံဖှံၣ်ထူပှဲၤပှဲၤ, လၢအစုနၢအစုမုၢ်အစုလိၤန့ၣ် ပှဲၤဝဲဒၣ်ဒီးပသံးထူသ့ၣ်တဖၣ်န့ၣ်လီၤ. ကယဲၢ်မ့ၢ်သံဟးထံၣ် မုၣ်ကနီၤဖိသ့ၣ်တဖၣ်အံၤန့ၣ်နီၤ အဒိၣ်တၢ်ဂ့ၤညါန့ၣ် တဲဝဲဒၣ် အနီၢ်ခိက့ၢ်ဂီၤသ့ၣ်တဖၣ်န့ၣ် တဲအလီၢ်တအိၣ်ဘၣ်. ဒီးအဒိၣ်တၢ်ညါန့ၣ် ဂ့ၤညါန့ၣ် တဲတသ့တဲတဘၣ်လၢၤဘၣ်. ပှၤသဝီမုၣ်ဖိသ့ၣ်တဖၣ်အံၤန့ၣ် ဆိလီၤအခိၣ်ဒီး ယူးယီၣ်ပာ်ကဲဝဲဒၣ် အဖုဒ့ၣ်ပၢ်န့ၣ်လီၤ. မ့မ့ၢ်လၢအဖုဒ့ၣ်ပၢ်ဟီဒုန့ၣ် ယိၤထီၣ်အစုညါသးဒီး တြီဃာ်ဝဲဒၣ်ဒီးအစုညါသးလီၤဒုန့ၣ် ကျၢၢ်ကျးလီၤအခိၣ် မဲာ်မဲာ်န့ၣ်လီၤ. ဖဲန့ၣ် အဖုဒ့ၣ်ပၢ်န့ၣ် တဲထီၣ်ဝဲဒၣ်လၢ ကဲ တၢ်ဖိဒိၣ်တၢ်လံၤခွါတဂၤအံၤန့ၣ် အဟဲတုၤလၢပသဝီတဘျီတခီၣ်လီၤ. အဃိသတးန့ၣ် ဖဲလၢပှၤဟဲတုၤလၢပသဝီပူၤအဆၢကတီၢ်န့ၣ် ပကဘၣ်တူၢ်လိာ်ကွၢ်ဆၢအီၤ ဒ်သိးဒီးအသူၣ်ကခုသးကခုအဂီၢ်န့ၣ် ပကဘၣ်ပာ်အီၤလၢအဂ့ၤကတၢၢ် လၢအမုာ်ကတၢၢ်လီၤ. နသုနၢ်ဟူဧါ. တုၤလၢဖုသးပှၢ်တဲဒ်န့ၣ်ဘျီဒုန့ၣ် သဝီမုၣ်ဖိသ့ၣ်တဖၣ် ဆိလီၤခိၣ်ဒီးတဲက့ၤဖုဒ့ၣ်ပၢ်လၢ မ့ၢ်သးပှၢ် ပကမၤထွဲဒၣ်ဝဲ. ဖဲန့ၣ်မးဒီးသံဟးန့ၣ် သ့ၣ်ညါဘၣ်လၢတၢ်လီၢ်ဃၢၤ ဖုလၢအဟးက့ၤပိာ်အခံတဂၤအံၤန့ၣ် အဟးက့ၤပိာ်ဖုတဂၤအံၤခံ တၢ်လီၢ်ဃၢၤဖုတဂၤအံၤ အကဲသဝီတဖျၢၣ်အံၤ သဝီသးပှၢ်မုၢ် သဝီသးပှၢ်န့ၣ် ကွၢ်ဃီၤတၢ်လၢ သံဟးအိၣ်ဒီး ကဲ တၢ်လံၤတၢ်ဖိဒိၣ် လဲၤအိၣ်ဘှံးလၢဖုဟံၣ် လဲၤပဲလီၤနခီၣ်ပူၤလီၢ် လၢကသံၣ်ကသီမုၢ်မုၢ်နီၢ်နီၢ်ဝံၤမး နမ့ၢ်အဲၣ်ဒိးဟးလိာ်ကွဲလၢသဝီပူၤဒီးဟးလိာ်ကွဲသု. မ့ၢ်ဖု တၢ်ဘျုးဒိၣ်မးလီၤဖုဧၢ. လၢသဝီဒီတဖျၢၣ်အပူၤန့ၣ် ကပြုၢ်ကပြီၤဝဲဒၣ်ဒီးမ့ၣ်အူအထူၣ် စိထူၣ်သ့ၣ်တဖၣ်န့ၣ်လီၤ. လၢဟီၣ်ခိၣ်အလိၤန့ၣ် သံဟး အဒုအကလၤ ဖျါဘၣ်ဆၣ်သနာ်က့န့ၣ် မ့မ့ၢ်ပှၤသဝီဖိသ့ၣ်တဖၣ်အံၤအဒုကလၤ တဖျါနီတဂၤဘၣ်. တကးဒံးဘၣ်န့ၣ် ပှၤဟးန့ၣ်တဘျုးဂၤညါနၤအံၤသ့ၣ်န့ၣ် အိၣ်ထဲသံဟးအခီၣ်လီၢ်လီၤ. မ့မ့ၢ်ပှၤသဝီဖိဒီးသဝီသးပှၢ်သ့ၣ်တဖၣ်အခီၣ်လီၢ်န့ၣ် တအိၣ်တီၢ်လၢဟီၣ်ခိၣ်လိၤနီတဂၤဘၣ်. တၢ်မ့ၢ်သး တၢ်သ့ၣ်တဖၣ်အံၤန့ၣ် သံဟး တပလီၢ်သူၣ်ပလီၢ်သးဒီး တပာ်တံာ်တာ်ဘၣ်အသး နီတစဲးဘၣ်. သံဟး ပျးထီၣ်သဝီသးပှၢ်ဖုတဂၤအံၤခံတခီခီဒီး သံဟးဆိကမိၣ်ထီၣ်လၢအသးပူၤ, အၢ ကၠိၤဆၢကတီၢ်ခါအံၤ သဝီကကါအံၤသ့ၣ်အိၣ်ဒံးက့မုၢ်. သံဟးန့ၣ် ဟးတခီခီဒီးဆိကမိၣ်ထီၣ်ဝဲဒၣ်ဒ်န့ၣ်န့ၣ်လီၤ. တယံာ်တမီၢ်ဘၣ်အတီၢ်ပူၤန့ၣ် အဝဲသ့ၣ်လဲၤတုၤလၢ အတံၤဒ့ၣ်ပၢ် အဖုဒ့ၣ်ပၢ်အဟံၣ်န့ၣ်လီၤ. အဖုဒ့ၣ်ပၢ်အဟံၣ်န့ၣ် တအိၣ်ဒီးဟံၣ်ကရၢၢ်ဘၣ်. အဝဲသ့ၣ်အဟံၣ်န့ၣ် တအိၣ်ဒီးဟံၣ်ကရၢၢ်နီတဖျၢၣ်ဘၣ်. အဝဲသ့ၣ်သူၣ်ထီၣ်ဃာ်ဟံၣ် လၢအံၤတဖျၢၣ်လၢန့ၣ်တဖျၢၣ် ကန့ၣ်လီၤနီၤ. တကရၢၢ်ဂၤအဟံၣ်နီတဂၤဘၣ်. လၢဃုာ်ဒီးသဝီသးပှၢ်ဟံၣ်ကရၢၢ်တအိၣ်ဘၣ်. အဖုသဝီသးပှၢ်ဒ့ၣ်ပၢ်အဟံၣ်အံၤန့ၣ် မ့ၢ်ဟံၣ်ဖးဒိၣ်လီၤဘီလီၤမုၢ်တဖျၢၣ်ဒီး ဟံၣ်တဖျၢၣ်အံၤဂ့ၤဒိၣ်မး, လၢဟံၣ်နၢၣ်ထံး, ဟံၣ်အဃီ, ဟံၣ်အစုဖီၣ် အလိၤသ့ၣ်တဖၣ်န့ၣ် ပှဲၤဝဲဒၣ်ဒီး ဘၣ်တၢ်ခွဲးဃာ်ဒီးဖီဧါ, မ့ၢ်ဘၣ်တၢ်ဆဲးဃံဆဲးလၤထီၣ်အမျိုးမျိုးလီၤယၤဒီး လၢသဝီသးပှၢ်အဟံၣ်ကပၤန့ၣ် အိၣ်ဝဲဒၣ်ဒီးကျီၢ်ခံဆိနၤ, ကျီၢ်ခံခိၣ်အံၤနၤအံၤသ့ၣ်န့ၣ် တဒုဒုတပရံဘၣ်, ဘီၣ်ပျံၤလၢ လၢသဝီဒီတဖျၢၣ်အပူၤန့ၣ် သ့ၣ်တအိၣ်နီတခိၣ်ဘၣ်. ထွံၣ်သၣ်မံညီၤတဒုမးတအိၣ်ဘၣ်. အိၣ်ဝဲဒၣ်ထဲကျီၢ်ဒီးကသ့ၣ်န့ၣ်လီၤ. တၢ်သ့ၣ်တဖၣ်အံၤနၤအံၤသ့ၣ်န့ၣ် သံဟး တပာ်တံာ်တာ်ဘၣ်ဘၣ်ဒီး တပာ်သူၣ်ပာ်သးဝဲဒၣ်ဘၣ်. ကဲ, တၢ်လံၤခွါသံဟး, အိၣ်ဘှံးအိၣ်သါလၢဖုယံာ်အ့ၣ်အ့ၣ်စ့စ့, မ့ၢ်ဖု, တၢ်ဘျုးလီၤဖု, ဖုဧၢ, နဟံၣ်ဖးဒိၣ်ညါဒီးနီၤ, နဟံၣ်တဖျၢၣ်အံၤဖးဂ့ၤညါနၤဖုဧၢ. ဖဲန့ၣ် အဖုဒ့ပၢ်န့ၣ် နံၤကမှံထီၣ်တစဲးဖိဒီး ဟံၣ်ဖးဒိၣ်တဖျၢၣ်အံၤန့ၣ် န့ၢ်အနံၣ် 100 လံယါဒီး တၢ်လံၤခွါဧၢ, လၢအဖုကၠိ မိၢ်ကၠိ ပၢ်ကၠိခါလံယါဒီး ပကွၢ်ထွဲပကဟုကယာ်အီၤ, တုၤလီၤလၢပကၠိဆၢကတီၢ်ခဲအံၤယါဒီး တၢ်လံၤခွါဒံးပၢ်ဧၢ. အီ, မ့ၢ်မ့ၢ်ဖု, ဟဲထီၣ်, ဆ့ၣ်နီၤအိၣ်ဘှံးလၢအံၤ တၢ်လံၤခွါသံဟၣ်ဧၢ. မ့ၢ်ဖု, တၢ်ဘျုးလီၤဖုဧၢ. ဖိမုၣ်, ဖိမုၣ်, ဖိမုၣ်ဧၢ, မ့ၢ်ပၢ်, လၢအံၤ ပှၤတမှံၤပၢ် ပဝီသးပှၢ်ဖုဒံးပၢ်အံၤ ကိးကၠိအဖိမုၣ်တခီခီဒီး တွံၢ်ထီၣ်သံဟၣ်အစုဘျီဒုန့ၣ် ဟဲက့ၤဝၢ်လီၤလၢဟံၣ်သၣ်လၣ်ပူၤန့ၣ်လီၤ. ဖဲန့ၣ်ဝံၤအလီၢ်ခံ အဖုဒ့ပၢ် ဆ့ၣ်နီၤတူၢ်လိာ်ဝဲဒၣ် သံဟၣ်ဒီး ထံချီဖိ နီၢ်ကွံအ့ၣ်ဖိ လၢဖဲသိးဖိသ့ၣ်တဖၣ်န့ၣ်လီၤ. အိၣ်တစိၢ်ဖိဘျီဒုန့ၣ် ပိာ်မုၣ်ဖိဟဲဟးထီၣ်လၢဟံၣ်လီၢ်ခံတဂၤ လၢအစုလိၤန့ၣ် ကၠီၤဃာ်ဝဲဒၣ်ဒီး တၢ်ညၣ်ဃ့ ဒီးပဲသ့ၣ်မနုၤသ့ၣ်ဒီး ဟဲဃီၤဝဲဒၣ်လၢဟံၣ်မဲာ်ညါသၣ်လၣ်ပူၤန့ၣ်လီၤ. ဖဲန့ၣ် သံဟၣ်န့ၣ်တဲထီၣ်ဝဲဒၣ်, ဖုဧၢ, နသဝီအံၤထူဖးအါညါနီၤ. မ့မ့ၢ်လၢသဝီသးပှၢ်ဖုဒ့ပၢ်ဟီဒုန့ၣ် နံၤကမှံထီၣ်တထံၣ်ဖိဒီး တဲက့ၤသံဟၣ်လၢ တၢ်လံၤခွါသံဟၣ်, နၤအံၤ နအကဲခးတၢ် ဖးဘၣ်ညါမုၢ်. အမ့ၢ်လီၤယၤဒီးတၢ်လံၤခွါဧၢ, ပဝဲဒၣ်ပသဝီအံၤ တၢ်အါကတၢၢ် တၢ်အပီကတၢၢ်န့ၣ် ထူလီၤ. မ့ၢ်ဝံၤဘျီဒုန့ၣ် အဖုဒ့ပၢ်န့ၣ်တဲကဒီးသံဟၣ်လၢ လၢပသဝီလီၢ်ခံ ပသဝီအခံလီၤတကပၤန့ၣ် အိၣ်ဒီးထူပူၤတဆူမး. ခဲဂီၤကိးမး အဖုကလဲၤဒုးနဲၣ်နၤယါဒီး, အီ, ဖိမုၣ်, အပၢ်ကတဲနၤ, လၢတၢ်လံၤတၢ်ဖိဒိၣ်ခွါရဲၣ်ခီၣ်လိၤန့ၣ် အိၣ်ဒီးတၢ်ပူၤလီၢ်, ပဲလီၤန့ၢ်အီၤကသံၣ်မ့ၢ်ဝံၤဘျီဒုန့ၣ် ကွၢ်ထွဲအီၤမ့ၢ်ဂ့ၤနီၤ. မ့ၢ်ပၢ်. အဖုဒံးပၢ်န့ၣ် အဖုဒ့ပၢ်န့ၣ်နီၤ, တဲက့ၤသံဟၣ်လၢ ကဲ တၢ်လံၤခွါသံဟၣ်ဧၢ, အဖုကက့ၤအိၣ်ဘှံးအိၣ်သါလီၤ. မ့မ့ၢ်လၢတၢ်ဖိဒိၣ်တၢ်လံၤခွါကမံအိၣ်ဘှံးအိၣ်သါအဂီၢ်န့ၣ်, အဖုဖိမုၣ်ကရဲၣ်ကျဲၤကတဲာ်ကတီၤန့ၢ်နၤခဲလၢာ်ခဲဆ့လီၤ. မ့ၢ်ဖု, တၢ်ဘျုးဒိၣ်မးလီၤဖုဧၢ. တဘၣ်နီတမံၤဘၣ်. ဖဲန့ၣ် အဖုဒ့ပၢ်နုာ်လီၤလၢဒၢးကိာ်ပူၤတဖျၢၣ်အပူၤလီၤဒုန့ၣ်, ကၠီ, လၢအံၤ, လၢနကမံအိၣ်ဘှံးအိၣ်သါအဂီၢ်, ယကလဲၤပျးနၤဒၣ်ဝဲ. အီ. အဖုဒ့ပၢ်အဖိမုၣ်တဂၤအံၤန့ၣ်နီၤ, လဲၤတွဲထီၣ်သံဟၣ်န့ၣ်လီၤ. တွဲထီၣ်သံဟၣ်နၤအံၤသ့ၣ်န့ၣ်နီၤ, တွဲထီၣ်ဝဲဒၣ်ဒီးစုတပၤလီၤ. မ့မ့ၢ်လၢသံဟၣ်အီၤဒုန့ၣ် ဆိကမိၣ်ထီၣ်ဝဲဒၣ်လၢအသးပူၤ, ပိာ်မုၣ်ဖိတဂၤအံၤ အဂံၢ်ဆူၣ်ရၤလံ. အတွဲထီၣ်ယၤဒီးအစုတပၤန့ၣ်မုၢ်နီၤ, အဂံၢ်ဖးဆူၣ်ညါ ပိာ်မုၣ်ဖိတဂၤအံၤ. သံဟၣ်ပိာ်ထီၣ်ပိာ်မုၣ်ဖိတဂၤအံၤခံန့ၣ်လီၤ. မ့ၢ်ဝံၤလီၤဒုန့ၣ်နီၤ, အဝဲသ့ၣ်လဲၤတုၤလၢအခန်းဒၢးကိာ်ပူၤတဖျၢၣ်အမဲာ်ညါ, အဝဲသ့ၣ်လဲၤနုာ်လီၤလၢဒၢးကိာ်ပူၤတဖျၢၣ်အံၤပူၤဒီး ပိာ်မုၣ်ဖိန့ၣ်တဲအီၤလၢ ကၠီဧၢ, နကဘၣ်မံအိၣ်ဘှံးအိၣ်သါဖဲဒၢးကိာ်ပူၤတဖျၢၣ်အံၤလီၤ. ကၠီ, မံနီၤလၢလီၢ်မံခိၣ်န့ၣ်, ဒ့မုၣ်ကပဲလီၤန့ၢ်နခီၣ်ပူၤလီၢ်ကသံၣ်. အီ, မ့ၢ်မ့ၢ်မ့ၢ်. ဖဲ ဖဲန့ၣ်နီၤ ပိာ်မုၣ်ဖိတဂၤအံၤ အိးထီၣ်ကွၢ်သံဟၣ်အခီၣ်ဒုၣ်သၣ် ဘၣ်ဘၣ်ဒီးကျိတၢ်ပူၤလီၢ်န့ၣ်လီၤ. အံၤအံၤ ကၠီ, နတၢ်ပူၤလီၢ်အံၤဖးဒိၣ်ညါမုၢ်, နပာ်ကဲကၢ်အံၤဒုးတကဲထီၣ်ဘၣ်. ဒ့မုၣ်ကကူစါယါဘျါန့ၢ်နၤဒၣ်ဝဲ. မ့ၢ်တၢ်ဘျုးလီၤဒ့မုၣ်ဧၢ. ပိာ်မုၣ်ဖိတဂၤအံၤ တဲသံဟၣ်ဒ်န့ၣ်ဝံၤဒီး ကၢတံၢ်ထီၣ်သံဟၣ်အမဲာ်ချံဒီးတၢ်က့ၤညါတက့ၢ်န့ၣ်လီၤ. မ့မ့ၢ်လၢသံဟၣ်အီၤဒုန့ၣ် လၢတၢ်တနၢ်ပၢၢ်အပူၤ, ဒ့မုၣ်ဧၢ, နကပဲလီၤန့ၢ်ယခီၣ်ကသံၣ်မ့ၢ်ဧါ. ဘၣ်မနုၤဃိလၢနဘၣ်ကးဘၢယမဲာ်ချံလဲၣ်. အီ ကၠီဧၢ, ခဲကီးယမ့ၢ်ပဲလီၤန့ၢ်နခီၣ်ပူၤလီၢ်ဒီးကသံၣ်ခဲကီးန့ၣ်ဧါ, နမ့ၢ်ထံၣ်လီၤနခီၣ်ပူၤလီၢ် ယဘၣ်ယိၣ်လၢနကပျံၤတၢ်အဃိသတးန့ၣ် ယကးဘၢဃာ်နမဲာ်ဒီးတၢ်က့ၤညါဒၣ်လီၤ. အီ ကန့ၣ်ဟီဧါ. တုၤလၢအကၢဘံဒီး သံဟၣ်အမဲာ်ချံဒီးတၢ်က့ၤညါဝံၤဘျီဒုန့ၣ် ပိာ်မုၣ်ဖိတဂၤအံၤ ဖီၣ်ကွၢ်ဝဲဒၣ်သံဟၣ်အတၢ်ပူၤလီၢ်ဒီး သံဟၣ်အတၢ်ပူၤလီၢ်န့ၣ် သွံၣ်သ့ၣ်တဖၣ် ကၠီၣ်အုၣ်ကၠီၣ်ဖျ့ဘျီဒုန့ၣ် သွံၣ်လၢကဲလၢပိာ်မုၣ်ဖိတဂၤအံၤစုလိၤအံၤန့ၣ် လ့ၣ်ထီၣ်ဝဲဒၣ်လၢအပျံၤဒီး သဝံးထီၣ်ဝဲဒၣ်ဒီး အကိာ်ပူၤန့ၣ်လီၤ. တကးဒံးဘၣ်နီၤ ပိာ်မုၣ်တဂၤအံၤ အစုမ့ၢ်သ့ၣ်တဖၣ်ဟဲထီထီၣ်ဒီး အစုမ့ၢ်န့ၣ် တဘ့ၣ်ဘ့ၣ်အိၣ်စုပျံၤကလာ်ဒီး အစုမ့ၢ်ခိၣ်ထီးန့ၣ် အ့ၣ်ဒ်သိးဒီးဃဲးကနၣ်န့ၣ်လီၤ. မ့ၢ်ဝံၤလီၤဒုန့ၣ် လၢပိာ်မုၣ်ဖိတဂၤအံၤအကိာ်ပူၤန့ၣ် အမဲာ်သ့ၣ်တဖၣ်အိၣ်ဝဲဒၣ်ပှဲၤပှဲၤလၢအကိာ်ပူၤဒီး အမဲာ်အထီကတၢၢ်ခံဘ့ၣ်အီၤဒုန့ၣ် အိၣ်လၢအစ့တဘ့ၣ်အထွဲတဘ့ၣ်န့ၣ်လီၤ. အလ့ၣ်အီၣ်သံဟၣ်အတၢ်ပူၤလီၢ်သွံၣ်ဒီးအပျံၤဝံၤဘျီဒုန့ၣ် တဲသံဟၣ်လၢ ကၠီဧၢ, ကဆါတစဲးဖိနီၤ. တဲဝဲဒၣ်ဒ်န့ၣ်ဝံၤတထံၣ်ဃီန့ၣ် ဘုးခွဲးခွးသံဟၣ်အခီၣ်ဒုၣ်သၣ်အပူၤလီၢ်အံၤဒီး အစုမ့ၢ်စုဖျံၣ်အ့ၣ်ညွံဒ်သိးဒီးဃဲးကနၣ်သ့ၣ်တဖၣ်အံၤန့ၣ်လီၤ. သွံၣ်လၢအဖျိးထီၣ်လၢ အတၢ်ပူၤလီၢ်ပူၤသ့ၣ်တဖၣ်အံၤန့ၣ် ပိာ်မုၣ်ဖိတဂၤအံၤ လ့ၣ်ကၠိဒီးအပျံၤဒီး လ့ၣ်အီၣ်ဝဲဒၣ်သွံၣ်သ့ၣ်တဖၣ်အံၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် သံဟၣ်တဂၤတူၢ်ဘၣ်ဝဲဒၣ်တမံၤယဲနီၤ, လၢအသးပူၤန့ၣ်မၤသးကလိၣ်ကလံၤအိၣ်ဘၣ်အီၤတမုာ်ဘၣ်မးနီၤ. သံဟၣ် ကရီကဒါဃဲၣ်လီၤကွံာ်တၢ်က့ၤညါလၢအမဲာ်ချံအလိၤတထံၣ်ဃီန့ၣ်လီၤ. ဟါ မ့မ့ၢ်လၢပိာ်မုၣ်ဖိတဂၤဟီဒုန့ၣ် တဲက့ၤသံဟၣ်လၢ ဘၣ်လီၤကၠီ, လီၤကမၢကမၣ်ဖးဒိၣ်ညါဧါ, နအၣ်အီဖးဒိၣ်ညါအီၤကၠီ. အံၤအံၤ, ဒ့မုၣ်ဧၢ, ချ့ရၤလ့ၣ်, မ့ၢ်နမၤက့ၤကလဲၣ်, နပဲလီၤန့ၢ်ယခီၣ်ပူၤလီၢ် ဝံၤချ့ရၤလ့ၣ်. နပဲလီၤန့ၢ်ဧါ, ကသံၣ်မးတကးဘၣ်, နဘံထီၣ်ဒီးပာ်တံၤ နဘံထီၣ်ဒီးတၢ်က့ၤညါသ့ၣ်, ဝံၤခဲလၢာ်ခဲဆ့လံမုၢ်, ချ့ရၤလ့ၣ် ဒ့မုၣ်, မ့ၢ်နမၤက့ၤကလဲၣ်. မ့ၢ်ကၠီ, ယၤန့ၣ် လၢသဝီတဖျၢၣ်အံၤပူၤအံၤ, ယကဲကသံၣ်သရၣ်မုၣ်လီၤမး. တၢ်သ့ၣ်တဖၣ်အံၤန့ၣ် တကီတခဲလၢယဂီၢ်နီတမံၤလၢၤဘၣ်. အီ, ကကန့ၣ်မုၢ်, ကဲ မ့ၢ်ကန့ၣ်ကၠီဧၢ, အိၣ်ဘှံးအိၣ်သါနီၤ, ခဲကီးဒ့မုၣ်ကဟဲကၠီန့ၣ် တၢ်အီၣ်တၢ်အီလၢကၠီအဂီၢ်နီၤ. မ့ၢ်ဒ့မုၣ်, သဝီသးပှၢ်အဖိမုၣ် ဟးထီၣ်ကွံာ်လၢသံဟၣ်အဒၢးကိးပူၤန့ၣ်လီၤ. မ့မ့ၢ်လၢသံဟၣ်အီၤဒုန့ၣ် ကွၢ်လီၤအခီၣ်ဘၣ်တၢ်ဘံတၢ်ဃးအီၤဒီးပာ်တံၤဒီး ပှဲၤဝဲဒၣ်ဒီးတၢ်လီၤကမၢကမၣ်န့ၣ်လီၤ. အိၣ်တစိၢ်ဘျီဒုန့ၣ် ပိာ်မုၣ်ဖိတဂၤ ဟဲကၠီၤန့ၢ်အီၤမ့ၤဖိကသူဖိန့ၣ်လီၤ. မ့ၢ်ဘျီဒုန့ၣ် တၢ်ဟဲကၠီၤန့ၢ်အီၤဒီး ထဲကူတဘ့ၣ်, ဟဲကၠီၤန့ၢ်အီၤပာ်လီၤန့ၢ်အီၤဝံၤဘျီဒုန့ၣ် ပိာ်မုၣ်ဖိတဂၤအံၤတတဲတၢ်နီတမံၤလၢၤဘၣ်ဒီး ဟးထီၣ်ကွံာ်လၢအဒၢးကိးပူၤန့ၣ်လီၤ. တုၤလၢပိာ်မုၣ်ဖိဟးထီၣ်ကွံာ်လၢအခါပူၤဘျီဒုန့ၣ်, သံဟၣ်ဃဲၣ်လီၤက့ၤဆ့ကူဆ့ကၤလၢဘၣ်ကၠီၣ်သ့ၣ်တဖၣ်အံၤဒီး ကူထီၣ်က့ၤဝဲဒၣ်ထဲလၢသဝီသးပှၢ်ဖိမုၣ်ဟဲကၠီၤန့ၢ်အီၤအံၤန့ၣ်လီၤ. လဲၤထီၣ်တၢ်ကူတၢ်သိးဝံၤဘျီဒုန့ၣ်, သံဟၣ်အီၣ်မ့ၤန့ၣ်လီၤ. တုၤလၢသံဟၣ်အီၣ်မ့ၤဘျီဒုန့ၣ်, သံဟၣ်အီၣ်လီၤမ့ၤဘျၢၣ်လီၤအီၣ်ကသူတမီတထံၣ်ဃီန့ၣ်, ကသူသ့ၣ်တဖၣ်အံၤ လၢသံဟၣ်အတၢ်အိၣ်မူပူၤန့ၣ်, အတအီၣ်ဘၣ်နီတဘျီဘၣ်. ကသူသ့ၣ်တဖၣ်အံၤဝံၣ်တၢ်ဒုဝံၣ်တၢ်ညါ, အဃိသတးဒီးသံဟၣ်တဂၤ စိလီၤခိၣ်အီၣ်ပသ့ဝဲမ့ၤတထံၣ်န့ၣ်လီၤ. တုၤလၢမ့ၤအပိၢ်အီၤဒီးလၢာ် တုၤလၢကသူသ့ၣ်တဖၣ်လၢာ်ကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. တုၤလၢအီၣ်မ့ၤလၢာ်လီၤဒုန့ၣ်, သဝီသးပှၢ်ဖိမုၣ်န့ၣ်လီၤ, ဟဲဝၢ်လီၤလၢသံဟၣ်အအိၣ်ဒီး ဟဲကၠီၤအါထီၣ်န့ၢ်အီၤမ့ၤဒီးကသူသ့ၣ်န့ၣ်လီၤ. သံဟၣ်န့ၣ်တဲလၢ တၢ်ဘျုးလီၤဒ့မုၣ်, ကၠီလီၤဘဲဖုးတလၢ, အတဘၣ်နီတမံၤဘၣ် ကၠီ, ဒ့မုၣ်နၢ်ပၢၢ်လီၤ, နတအီၣ်ဘၣ်မ့ၤဒံးဘၣ်သ့တနံၤကျၢၤလံအဃိသတးန့ၣ်, အီၣ်ဟီနီၤ, အီၣ်ခဲလၢာ်ဟီ တဘၣ်လိၣ်အါနၢ်တဂ့ၤ. သဝီသးပှၢ်ဖိမုၣ်န့ၣ် တဲသံဟၣ်ဒ်န့ၣ်ဝံၤဒီး က့ၤဟးထီၣ်ကွံာ်လၢသံဟၣ်အဒၢးကိးပူၤန့ၣ်လီၤ. သံဟၣ်နၤအံၤသ့ၣ်န့ၣ် အီၣ်ကဒီးမ့ၤလၢအသီတဝီကဒီးန့ၣ်လီၤ. သနာ်က့သ့ၣ်န့ၣ် တဘျီညါအံၤ သံဟၣ်အီၣ်တလၢာ်လၢၤဘၣ်နီၤ, မ့ၤသ့ၣ်တဖၣ် ကသူသ့ၣ်တဖၣ်အိၣ်ဒံးဝဲဒၣ် အိၣ်တီၢ်ဒံးဝဲဒၣ်န့ၣ်လီၤ. သံဟၣ်အီၣ်မ့ၤဝံၤဘျီဒုန့ၣ် အမဲာ်ဘ့ၣ်ဖံးဃၢလီၤအဃိသတးဒီး သံဟၣ်ပာ်လီၤသးလၢကမံလီၤဒီး မံနီၤန့ၣ်လီၤ. ဖဲန့ၣ်ပှၤပီၢ်တပုၢ်သီၣ် ဒီးပှၤပီၢ်တပုၢ်သီၣ်သ့ၣ်တဖၣ်အံၤန့ၣ် ဟဲဘူးလီၤလၢဟံၣ်ဘျီဒုန့ၣ် လီၤဂာ်ဒ်သိးဒီး အကွံာ်ထီၣ်ဟံၣ်ခိၣ်ဒိးဒီးလၢၢ်သ့ၣ် သ့ၣ်ကုာ်သ့ၣ်န့ၣ်လီၤ. သံဟၣ်ကရီကဒါစံၣ်အိးထီၣ်ဟံၣ်ပဲတြီဒီး ကွၢ်ကၠိလီၤတၢ်လၢ ပှၤသဝီဖိသ့ၣ်တဖၣ်အံၤအအိၣ်န့ၣ်လီၤ. သဝီသးပှၢ်အဖုဒ့ၣ်ပၣ်န့ၣ် လဲၤလီၤလၢပှၤသဝီဖိသ့ၣ်တဖၣ်အံၤအအိၣ်ဒီး လီၤဂာ်ဒ်သိးဒီးအလဲၤတဲဃ့ဝံသးစူၤတၢ်တခါခါနၤ. မ့ၢ်ဘျီဒုန့ၣ် ပှၤသဝီဖိသ့ၣ်တဖၣ်န့ၣ် က့ၤလၢၤကၠီ အိၣ်တကၠိၢ်ဘျီဒုန့ၣ် သဝီသးပှၢ်အဖုဒ့ၣ်ပၣ် ဟဲဃီၤလၢသံဟၣ်အိၣ်ဒီး တဲသံဟၣ်လၢ တၢ်လံၤခွါ, ဘၣ်မနုၤဃိလၢနဘၣ်ရိးထီၣ်တၢ်ထုကဖၣ်လဲၣ်. ဟါ, အဖုဧၢ, ယရိးတၢ်ထုကဖၣ်လၢယသးပူၤတၢ်လီၤဒီး ယကတဲနၤ, လၢနသးပူၤနၤအံၤသ့ၣ်ရိးတဂ့ၤ, ရိးသီၣ်သီၣ်နၤအံၤသ့ၣ်န့ၣ်ရိးတဂ့ၤ. အဖုသ့ၣ်သဝီအံၤန့ၣ် တမ့ၢ်ပှၤဘါသီခါသဝီဘၣ်. ဖုဒ့ၣ်ပၣ်တဲသံဟၣ်ဒ်န့ၣ်ဝံၤဒီး ထုးပံာ်ပဲတြီဒီးဟးထီၣ်ကွံာ်န့ၣ်လီၤ. မ့မ့ၢ်လၢ သံဟၣ်အီၤဒုန့ၣ် ယရိးထီၣ်သီခါတၢ်ထုကဖၣ်လၢယသးပူၤတၢ်လီၤဒီး မ့ၢ်ပှၤသဝီဖိသ့ၣ်တဖၣ်လဲၤသ့ၣ်ညါလဲၤနၢ်ဟူဒီးကလဲၣ်. သံဟၣ်တဆိကမိၣ်ထီထီၣ်တၢ်လၢၤဘၣ်ဒီး ပာ်လီၤခိၣ်သၣ်ဃံလၢခိၣ်တခၢၣ်လိၤဒီး သံဟၣ်မံကမၣ်က့ၤအသးန့ၣ်လီၤ. တုၤလၢမုၢ်ဝါထီၣ်ဘျီဒုန့ၣ် သံဟၣ်နီၣ်ထီၣ်အသးဒီး ဘၣ်ဆၣ်သနာ်က့ မ့မ့ၢ်လၢသံဟၣ်အမဲာ်ချံပူၤန့ၣ် အကွၢ်တၢ်တလိၣ်ဂ့ၤတလိၣ်ဂ့ၤန့ၣ် အထံၣ်ထဲတၢ်ခံးတၢ်နၤလဲၤလဲၤလီၤ. သံဟၣ်ကွၢ်လီၤနၣ်ရံၣ်လၢအစုဘျီဒီး ဘ့ကပီၤထီၣ်နၣ်ရံၣ်ဘျီဒုန့ၣ် ဟါ, တၢ်အံၤ ဂီၤခီနၣ်ရံၣ် 10 လံမ့ၢ်. သံဟၣ်န့ၣ် အဖုဒ့ၣ်ပၣ်, ဖုဒ့ၣ်ပၣ်ဧၢ, ဖုဒ့ၣ်ပၣ်, ဒ့မုၣ်ဧၢ, ဒ့မုၣ်, ပှၤအိၣ်တဂၤဂၤလၢတၢ်ချၢန့ၣ်, အခါအံၤ ယကတၢ်ထီလၢတၢ်ကိးပူၤအံၤ, ပှၤတအိၣ်နီတဂၤယၤ, မ့ၢ်အိၣ်န့ၣ်ဝံသးစူၤ အိးထီၣ်န့ၢ်အပဲတြီတထံၣ်မး, ဖုဒ့ၣ်ပၣ်, ဒ့မုၣ်. သံဟၣ် ပှၢ်ပဲတြီပှၢ်တၢ်ဒူၣ်ကပၤဒီး ကိးပသူဃ့တၢ်မၤစၢၤသနာ်က့သ့ၣ်န့ၣ် တ တနၢ်ဟူတၢ်တဲဆၢက့ၤအီၤ တၢ်စံးဆၢက့ၤအီၤလၢတၢ်ချၢနီတမံၤဘၣ်. အနီၢ်ကီၢ်တခီန့ၣ် သဝီသးပှၢ်အတံၤဒ့ပၢ်န့ၣ် ပာ်တံၢ်ဃာ်ပံာ်တံၢ်ဃာ်ဝဲဒၣ် သံဟၣ်လၢဒၢးကိးပူၤလီၤ. အနီၢ်ကီၢ်တခီန့ၣ် အဖုဒ့ပၢ်သ့ၣ်ဒီတသဝီလၢာ် ထံဒိၣ်ထီၣ်ဒီး သဝီတဖျၢၣ်အံၤလီၤဘၢကွံာ်လၢထံကျါဒီး လီၤမၢ်ကွံာ်လၢထံကျါန့ၣ်လီၤ. သဝီတဖျၢၣ်အံၤမ့ၢ်သဝီလီၤမၢ်န့ၣ်လီၤ. သဝီတဖျၢၣ်အံၤလီၤမၢ်န့ၢ်အနံၣ်လၢအကယၤလံ, ခီဖျိလၢထံဒိၣ်လီၤ သဝီလီၤဘျၢဒီး ပှၤဒူဖိသဝီဖိသ့ၣ်တဖၣ် လီၤအုးသံဝဲဒၣ်လၢထံခဲလၢာ်ခဲဆ့န့ၣ်လီၤ. ပှၤသဝီဖိလၢသဝီလီၤမၢ်တဖျၢၣ်အံၤအပူၤအံၤန့ၣ် အဝဲသ့ၣ်န့ၣ် မ့မ့ၢ်လၢမုၢ်နၤခီန့ၣ် မုၢ်နၤခီတကပၤန့ၣ် အဝဲသ့ၣ်လဲၤက့ၤဖံးမၤအီၣ်အီ ကၢ်သိးဒီး နၤယၤ ကၢ်သိးဒီးပှၤကညီလၢဒူလၢၢ်ခိၣ်လီၤ. ဘၣ်ဆၣ်သနာ်က့ မ့ၢ်စးထီၣ်လၢမုၢ်ဝါထီၣ် စးထီၣ်လၢဆီအိၣ် 4 နၣ်ရံၣ် တုၤလီၤလၢမုၢ်ဟါလီၤထီၣ်န့ၣ်န့ၣ် အဝဲသ့ၣ်ဘၣ်တူၢ်ဂ့ၤဝဲဒၣ် တၢ်ဒဲးဘးလၢ အဝဲသ့ၣ်မၤပာ်ဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးဒီး မုၢ်ဝါထီၣ်တထံၣ်ဃီန့ၣ် သံဟၣ်တထံၣ်လၢပှၤသဝီဖိနီတဂၤလၢၤဘၣ်. သံဟၣ်တဂၤ ကျဲးစၢးဃ့တၢ်မၤစၢၤဒ်လဲၣ်ဒ်လဲၣ်ဂ့ၤ ဘၣ်ဆၣ်သနာ်က့န့ၣ် သ့ၣ်ညါဝဲဒၣ်လၢတန့ၢ်ဘၣ်အဃိသတးဒီး သံဟၣ် တၢ်မ့ၢ်ကဲထီၣ်သးကဲထီၣ်ဒၣ်ဝဲတ့ၢ်တ့ၢ်, သံဟၣ်ပာ်ဆူၣ်ထီၣ်သးဒီး ဘံၣ်လီၤမဲာ်ဘျီဒုန့ၣ် ရိးထီၣ်တၢ်ထုကဖၣ်သ့ၣ်တဖၣ်န့ၣ်လီၤ. တုၤလၢသံဟၣ်ဘံၣ်လီၤမဲာ်ရိးတၢ်ထုကဖၣ်တပျၢ်ဖိဝံၤမးဒီး သံဟၣ် ကၠီၣ်ထီၣ်က့ၤအမဲာ်ကယီကယီဖိန့ၣ်လီၤ. သံဟၣ် ဖုးဘၣ်သးဒိၣ်မးန့ၣ်လီၤ. ဘၣ်မနုၤဃိလဲၣ်, တၢ်လီၢ်လၢအတုၤအခါအံၤန့ၣ် မ့ၢ်တၢ်လီၢ်တတီၤလၢ အအိၣ်လၢထံကျိကၢၢ်နံၤတတီၤန့ၣ်လီၤ. ဖဲထံကျိကၢၢ်နံၤတတီၤအံၤန့ၣ် ထံကျိကၢၢ်နံၤတလိၣ်အံၤန့ၣ် အအိၣ်ဒီးပှၤဃံပှၤကွဲပှၤခိၣ်သၣ်ဃံသ့ၣ်, မ့ၢ်ဘျီဒုန့ၣ် လၢကပိာ်ကပၤန့ၣ် ကွၢ်ဝဲဒၣ် အိၣ်ဒီး ကၢ်သိးဒီး တၢ်ခိၣ်သၣ်ဃံအသဲၣ်ဖး, လၢတၢ်ခိၣ်သၣ်ဃံအသဲၣ်ဖးအပူၤအံၤန့ၣ် အိၣ်ဝဲဒၣ်ဒီးထံဃံၣ်ထံဃိးတၢ်ဘၣ်အၢဘၣ်သီသ့ၣ်တဖၣ်, သံဟၣ်က့ၤနီၣ်ထီၣ်ဘၣ်က့ၤ တၢ်လီၢ်ဃၢၤဖဲမနၤ, ဖဲမနၤယအီၣ်မ့ၤဒီးကသူသ့ၣ်တဖၣ်အံၤန့ၣ် တၢ်သ့ၣ်တဖၣ်အံၤလီၤမုၢ် လၢထံဃံၣ်ထံဃၣ်သ့ၣ်မနုၤသ့ၣ်မးနီၤ, ဘၣ်အၢဘၣ်သီညါ, ဖဲမနၤန့ၣ် ယအီၣ်မ့ၤ, ယအီၣ်ကသူသ့ၣ်တဖၣ်အံၤန့ၣ် တၢ်လီၢ်ဃၢၤတၢ်သ့ၣ်တဖၣ်အံၤလီၤမုၢ်. တုၤလၢသံဟၣ်သ့ၣ်ညါလီၤအသးဒ်န့ၣ်တထံၣ်ဃီန့ၣ်, သံဟၣ်တူၢ်ဘှီးက့ၤအသးန့ၣ်လီၤ. ဖဲမနၤ သံဟၣ်ကူထီၣ်ထဲကူတဘ့ၣ်န့ၣ် နၤအံၤသ့ၣ်န့ၣ် တမ့ၢ်လၢထဲကူလၢၤဘၣ်ဒီး ကဲထီၣ်က့ၤလၢ ထံဃံၣ်ထံဃိးသ့ၣ်တဖၣ် ဒီးအတၢ်ပီဘၢ အတၢ်မဲာ်ဆှးတလိၣ်န့ၣ်န့ၣ်လီၤ. သံဟၣ်ဟးကွၢ်တၢ်လၢအခိၣ်ဃၢၤဝးဝးဒီး တထံၣ်တၢ်နီတမံၤဘၣ်. အိၣ်တစိၢ်ဘျီဒုန့ၣ် တၢ်နံၤသီၣ်ထီၣ်လၢအနၢ်ကုပူၤ, တၢ်နံၤသီၣ်ထီၣ်တခါအံၤန့ၣ် သီၣ်ယံာ်ထီၣ်တထံၣ်ထံၣ်, သီၣ်ဘူးလီၤလၢအနၢ်ကုကပၤတထံၣ်ထံၣ်, ကၢ်သိးဒီးတၢ်ဟဲနံၤကသွံသွံကပၤဖးအီၤတၢ်တထံၣ်ထံၣ်, သံဟၣ် ကိးပသူထီၣ်ဒီး ဟးထီၣ် စံၣ်ဟးထီၣ်ကွံာ်ဖဲထံကျိကၢၢ်နံၤတလိၣ်အံၤန့ၣ်လီၤ. သံဟၣ်တဂၤ စံၣ်စံၣ်စံၣ်ဒီး အလဲၤစံၣ်တုၤလၢ ကရၢၢ်တဖျၢၣ်, လၢကရၢၢ်တဖျၢၣ်အံၤအခီၣ်ထံးန့ၣ် အိၣ်ဝဲဒၣ်ဒီးပဲတြီတဘ့ၣ်, ပဲတြီတဘ့ၣ်အခီၣ်ထံးန့ၣ် အိၣ်ဒီးတၢ်သူသူဖးဒိၣ်တဒု, တၢ်သူသူဖးဒိၣ်တဒုအံၤန့ၣ် လီၤဂာ်ကၢ်သိးဒီးအအိၣ်ခိးကရၢၢ်တဖျၢၣ်အံၤအပဲတြီန့ၣ်လီၤ. တၢ်တဲအီၤလၢ နဟးထီၣ်လၢတၢ်ချၢတန့ၢ်ဘၣ်. ပှၤလၢဟဲတုၤလၢသဝီတဖျၢၣ်အံၤန့ၣ် ကဘၣ်အိၣ်တီၢ်လၢသဝီတဖျၢၣ်အံၤပူၤလီၤ. ဟးထီၣ်ခွဲးယာ်တအိၣ်ဘၣ်ယၤဒီး သံဟၣ်တဂၤ တကနၣ်ဃုာ် တၢ်သူသူတဒုအံၤအတၢ်တဲဘၣ်ဒီး သံဟၣ်တဂၤဂုာ်ကျဲးစၢး ဟးထီၣ်လၢကရၢၢ်တဖျၢၣ်အံၤချၢန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ဖဲလၢသံဟၣ်လဲၤစံၣ်ဃီၤလၢ သဝီအကရၢၢ်အဆၢကတီၢ်န့ၣ် သံဟၣ်အခီၣ်လီၤဖျိးဖျူလၢ်, သံဟၣ်အခီၣ်လၢအဆါတပၤန့ၣ်မ့ၢ်နီၤ, အတၢ်လီၤဖှီၣ်တထံၣ်န့ၣ် သံဟၣ်ကရီကဒါထုးထီၣ်ဝံၤအခီၣ်တထံၣ်ဃီန့ၣ် အခီၣ်တပၤ အညၣ်တအိၣ်နီတစဲးလၢၤဘၣ်ဒီး သံဟၣ်အခီၣ်တပၤအံၤန့ၣ် အိၣ်ဂ့ၤဝဲဒၣ်ထဲအဃံတဘိတိန့ၣ်လီၤ. သံဟၣ်အခီၣ်လီၤဖှီၣ်အံၤန့ၣ် ဘၣ်လၢကနဲ အီၣ်ပှၤညၣ်ဒူၣ်န့ၣ်မ့ၢ်နီၤ, အိၣ်လၢတၢ်ပူၤ ကနဲတၢ်ပူၤဖျၢၣ်ဃီမ့ၢ်နီၤ, လၢအီၣ်ပှၤညၣ်ဒူၣ်န့ၣ်, သနာ်က့သ့ၣ်န့ၣ် သံဟၣ်န့ၣ် တဟ့ၣ်အစုဒံးဘၣ်. သံဟၣ်ဖုဆဲးလဲၣ်ဆဲးလဲၣ်ဆဲးလဲၣ်ဒီး သံဟၣ်တဂၤ လဲၤဖုတုၤလၢ ကရၢၢ်အဒူၣ်ထံးဒီး သံဟၣ်လီၤဃံၤဝဲဒၣ်ဖဲန့ၣ်န့ၣ်လီၤ. ဖဲန့ၣ် တၢ်သူသူတဒုအံၤန့ၣ် ဟဲဃီၤလၢသံဟၣ်အအိၣ်ဒီး ယၤထီၣ်အစုဒီး တီၢ်လီၤဝဲဒၣ်သံဟၣ်အခီၣ်အဃံဖျါထီၣ်တဘိအံၤဒီး အစုလၢလၢတီၢ်န့ၣ်လီၤ. ဖဲန့ၣ်သံဟၣ်တဂၤဘံၣ်လီၤမဲာ်ဒီး ကိးပသူထီၣ်လၢအကလုၢ်ဖးဒိၣ်လၢအါတထံၣ်န့ၣ်လီၤ. တုၤလၢသံဟၣ်ကိးပသူထီၣ်ဘျီဒုန့ၣ် သံဟၣ်နီၣ်ထီၣ်အသး သံဟၣ်နီၣ်ထီၣ်သးအံၤန့ၣ် သံဟၣ်တုၤလၢတၢ်ဆါဟံၣ်ပူၤလံန့ၣ်လီၤ. ကသံၣ်သရၣ်တဲသကိးတၢ်ဒီးပၢၤကီၢ်ပှၤဘၣ်မူဘၣ်ဒါ, ကဲ, အနီၣ်ထီၣ်သးလံ, အနီၣ်ထီၣ်သးလံအဃိသတးန့ၣ် ပှၤဘၣ်မူဘၣ်ဒါသ့ၣ်တဖၣ် အဲၣ်ဒိးသံကွၢ် အဲၣ်ဒိးစံးဆၢမနုၤဒုးအိၣ်လဲၣ်, စံးဆၢန့ၣ်လီၤယၤဒီးနီၤ. မ့ၢ်ဘၣ်တဲန့ၣ် သံဟၣ် ဘၣ်တူၢ်တၢ်ကမၣ်လီၤလၢဃိာ်ပူၤဝံၤ, သံဟၣ်ဟးထီၣ်ကွံာ်အလီၢ်ခံန့ၣ် သံဟၣ်တဂၤ တဲပၠးက့ၤအတၢ်လဲၤခီဖျိ အတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဖါတံၢ်နီၢ်နီၢ်ကၠီကၠီ ကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.